ကဲ နံၤလၢအဂ့ၤနီၤ, တနံၤညါအံၤဒုး 11 သီ, 11 သီ, လါအ့ဖြ့ၣ်, 2018 နီၤ. ကဲ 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 ကဲနီၤ, ဘူးထီၣ်ဝဲဒၣ်ယၤစီဒါဘိ, အမုၢ်နံၤန့ၣ် ဘူးထီၣ်ဝဲဒၣ် ဘူးထီၣ်ဝဲဒၣ် သီ 2 သီလီၤနီၤ, သီ 2 သီယဲအံၤနီၤ. လဲၤသးသူၣ်တနီၤသးတနီၤဒိၣ်မးနီၤ, လဲၤကျဲးစၢးဝဲဒၣ်တၢ်မၤဝဲဒၣ်နီၤ. အဃိန့ၣ်နီၤ အဲၣ်ဒိးတဲပၠးလီၤဝဲဒၣ်နီၤ ယပှၤကညီဖိ ကိးဒံကိးဒဲးနီၤ. မ့ၢ်တုၤဝဲဒၣ်လၢအဝဲဒၣ် ခဲတဂီၤနံၤန့ၣ်နီၤ, ပလဲၤထံၣ်လိာ်သးလၢမီၤဆ့ၣ်ဖီကျိးနီၤ, ကိးဂၤဒဲးလီၤနီၤ, ယဖံးလီၤနီၤ, ကဖံးကိးဂၤဒဲးလီၤ, လဲၤဘၣ်နီၤ, လဲၤထံၣ်လိာ်သးနီၤ, ပကညီဖိ တၢ်ဃူတၢ်ဖိးနီၤ, ပဘၣ်သးထံၣ်လိာ်သးကိးဂၤဒဲးလီၤနီၤ, ပလိၣ်ဘၣ်တၢ်ဃူတၢ်ဖိး တၢ်အဲၣ်တၢ်ကွံနီၤ. အဃိန့ၣ်နီၤ, လဲၤဝဲလၢစီၤဒၤမုၢ်နံၤနီၤ, လဲၤလၢစီၤဒၤမုၢ်နံၤန့ၣ်နီၤ, စီၤဒၤဘိ မ့ၢ်ဘၣ်ဆၢဃါလဲၣ်နီၤ, ယဘ့ၣ်ယမုၢ်နံၤဒီး မ့ၢ်ဘၣ်ဆၢဃါလဲၣ် သဲးသ့ၣ်ဘံယၤသ့ၣ်ဒုး တဘုၣ်ဘၣ်, ကဘုၣ်လၢတၢ်အီၣ်တၢ်အီသ့ၣ် တၢ်ချံၣ်ထံသ့ၣ် တၢ်ဆၢထံသ့ၣ်လီၤနီၤ. တဲလီၤပၠးဝဲဒၣ် ယတမှံတကိး ယပှၤကလုာ် ယဲအံၤလီၤနီၤ. အဃိန့ၣ်နီၤ, မ့ၢ်ဘၣ်သးလဲၤတကၠိၢ်န့ၣ်နီၤ, ဟဲစဲးဝဲဒၣ် ယၤစီၤဒၤဘိ, ယၤစီၤဒၤဘိဖိနၢ်ဘၣ်နီၤ, 062-636-0785 နီၤ, မ့ၢ်ဝဲဒၣ်ယၤစီၤဒၤဘိဖိနၢ်ဘၣ်လီၤနီၤ, ကိးလီၤလံနီၤ. ကိးလီၤထံၣ်အီၤနီၤ, 062-636-0785 နီၤ, ကိးလီၤထံၣ်အီၤနီၤ, 062-636-0785 မ့ၢ်ဝဲဒၣ်နီၤ, ယၤစီၤဒၤဘိဖိနီၣ်ဂံၢ် ကစၢ်ဖိနီၣ်ဂံၢ် ကစၢ်သူဝဲဒၣ်တဖျၢၣ်အံၤစ့ၢ်ကီးလီၤနီၤ. တကိးမုၣ်ခွါကိးဂၤဒဲးနီၤ, ဟဲဖီၣ်စၢၤ ဟဲမၤစၢၤ ဟဲအီၣ်စၢၤ ဟဲအီစၢၤ, ဟဲအိၣ်ဃူအိၣ်ဖိးစၢၤ ဟဲဖီၣ်လီၤသကိးစုစၢၤန့ၣ်နီၤ, မ့ၢ်ဝဲဒၣ်ယၤစီၤဒၤဘိ ဃ့ကညးဘၣ်နီၤ, ယူးယီၣ်ပာ်ကဲဘၣ် အဲၣ်ဘၣ်ယပှၤကလုာ်အဃိန့ၣ်နီၤ, ယဃ့ဝဲဒၣ်ကန့ၣ်လီၤနီၤ. ဒီးတၢ်ကမၣ်မ့ၢ်အိၣ်ဒီးနီၤ, ပျၢ်တၢ်ကမၣ်သးယဲနီၤ, ပဘၣ်ပျၢ်သးတၢ်ကမၣ် ပဘၣ်ဟ့ၣ်ကူၣ်ဟ့ၣ်ဘါလိာ်သးနီၤ, ကညီဖိကိးဂၤဒဲးအဃိန့ၣ်နီၤ, သရၣ်သမါသ့ၣ်မ့ၢ်ဂ့ၤ, တမှံတကိးသ့ၣ်မ့ၢ်ဂ့ၤနီၤ, အဝဲဒၣ် ပုၢ်ဝဲၢ်နီၢ်ကၠီသ့ၣ်မ့ၢ်ဂ့ၤနီၤ, ဖဲ 13 သီန့ၣ်နီၤ, မ့ၢ်လိၣ်ဘၣ်ဆ့ကၤ မ့ၢ်လိၣ်ဘၣ်ဝဲဒၣ်ခိၣ်ဖၢၣ်သ့ၣ်န့ၣ်နီၤ, လဲၤမ့ၢ်ချ့နီၤ, လဲၤမ့ၢ်ချ့န့ၣ်နီၤ, ပကန့ၢ်အီၤဝဲဆိနီၤ, ခိၣ်ဖၢၣ်သ့ၣ်မ့ၢ်ဂ့ၤနီၤ, ဆ့ကၤဖုဘံၣ်ဖုကၠီၤသ့ၣ် ဖုစၢ်အီၤ ဖုထၢၣ်ကၢနီၤ, ဆ့ကၤ ခိၣ်ဖၢၣ် DKBA ခိၣ်ဖၢၣ်ဘီန့ၣ်နီၤ, မ့ၢ်လိၣ်ဘၣ်န့ၣ်နီၤ, အဝဲဒၣ်လဲၤဖီၣ်န့ၢ်လၢကစၢ်နီၤ, လဲၤအိၣ်ဃူအိၣ်ဖိး လဲၤအိၣ်ဖှိၣ်အိၣ်ရိဘ့နီၤ, ဖဲ 13 သီဘ့ ယၤစီၤဒၤဘိအမွဲန့ၣ်နီၤ, ဖဲမီၤဆ့ၣ်ဖီကျိးန့ၣ်နီၤ, လဲၤအီၣ်တကိး လဲၤအီတကိးနီၤ, လဲၤဘူၣ်စၢၤလဲၤဘါစၢၤနီၤ, လဲၤ ပုၢ်ဖှံသးညီနီၤ, ကိးဒံကိးဂၤဒဲးန့ၣ် မ့ၢ်ဒၣ်ယၤစီၤဒၤဘိနီၤ, အဝဲဒၣ် တဲကျၢၤလီၤဆိနသုယဲအံၤလီၤနီၤ. အဃိန့ၣ်နီၤ, ဆ့ကၤန့ၣ်တဘ့ၣ်န့ၣ်ခံပီၤနီၤ, မ့မ့ၢ်လၢခိၣ်ဖၢၣ်န့ၣ်တဘ့ၣ်တပီၤနီၤ, တဲပၠးလီၤဝဲဒၣ် ယပုၢ်ဒ့သ့ၣ်နီၤ, ယဆွေမျိုးသ့ၣ် ယပှၤကလုာ်ကိးဒံနီၢ်ဂၤဒဲးန့ၣ်နီၤ, အဃိန့ၣ်နီၤ, မုၢ်မဆါတနံၤညါအံၤနီၤ, အဝဲဒၣ်ချုးဒီးကဲးဒီးနီၤ, တဲလီၤပၠးဝဲဒၣ်ယဲအံၤလီၤနီၤ, ဖဲယမွဲန့ၣ်န့ၣ်နီၤ, လဲၤဘၣ်ကိးဂၤဒဲးန့ၣ်မ့ၢ်ဝဲဒၣ်ယၤစီၤဒၤဘိနီၤ, ဖံးဘၣ်ယတမှံတကိးကိးဒံကိးဂၤဒဲးန့ၣ်မ့ၢ်ဝဲဒၣ်ယၤစီၤဒၤဘိ, ဖံးဝဲဒၣ်မုၢ်မဆါတနံၤညါလီၤ. ခဲအံၤဂီၤ မုၢ်ဟါလီၤန့ၣ် ပမ့ၢ်ဖီအံၤဂီၤနီၤ, ခီနီထံသ့ၣ်မနၤ ပကဒးထံၣ် အဝဲဒၣ်တမှံတကိးကိးဒံကိးဂၤဒဲးလီၤနီၤ. အဃိန့ၣ်နီၤ တဲထဲဒီးနီၤ ကညီဖိတပၤကနၢ်ပၢၢ်လံနီၤ ကိးဒံကိးဂၤလၢတသ့ဝဲဒၣ် ကညီတၢ်တဲဘၣ်က့ၤတဲလၢပှိၢ်တၢ်တဲနီၤ အီၣ်ဆိၣ်လၢ်စးကိးဂၤဒဲးစးန့ၣ် ယမုၢ်မဆါလၢနံၤဧိၤ ယစီၤဒၤဘိန့ၣ် မလီၤလီၤပျါဝဲဒၣ်နီၤ အီသးနံၤသးလီၤန့ၣ် မထိးနၢ်ယစီၤဒၤဘိအမုၢ်နံၤနီၤ ဝံသးဆၢ ကိးဒံကိးဂၤဒဲးနီၤ လံာ်သးလၢယစီၤဒၤဘိအမုၢ်နံၤနီၤ လံာ်အီၣ်ဃူအီၣ်ဃီနီၤ လံာ်ဖိလီၤသး ဟးလံာ်ဖိသးစု ကိးဒံကိးဂၤဒဲး ဖျၢၣ်မုၢ်ဆါဘိ အီၣ်သၣ်ခီယိ အီၣ်ဃူအီၣ်ဃီနီၤ စအဲးစကွံအဂီၤနီၤ ဟးလံာ်အီၣ်ဃူအီၣ်ဃီသး နီၤနံၤနီၤ မ့ၢ်ယစီၤဒၤဘိန့ၣ် အီၣ်ယၢ်ဝဲနီၤ ယခမျၢၣ်သဲး နီၤ ယပြံသးသဲး ကိးဂၤဒဲးလီၤနီၤ. ကၠီဘိနီၤ ခမျၢၢ်သဲးကိးဂၤဒဲးစဲးန့ၣ် အိၣ်သး အ့လူဝါဆဲးသဲးနီၤ အနံၤလၢအ့လူဝါဆဲးနီၤ အ့လူဝါဆဲးနီၤ ကဆးဘါလံာ်ဖိနံၤဝဲလၢမီၤဆၢဘီကျိၤ ဆဲး ဆဲး DKBA ဒၣ်ယၤ အီဖုဘံဖုကၠီၤသဲးဖုစးအီၤနီၤ အီဝဲဒၣ် လဘဲနီၤ အဃံနီၤ အီဝဲဒၣ် နီၤ အီဝဲဒၣ်နံၤဖးနီၤ ဒ်အဝဲဒၣ် လၢအဝဲဒၣ် ခူဖၢဘၣ်နီၤယၤအိၣ်န့ၣ် DKBA ခူဖၢ ခူဖၢဘၣ်နီၤ လဘဲလဖးအီၤန့ၣ် အဲၣ်ဒိးလီၤလီၤလၢခမျၢၢ်သဲးနီၤ အ့သံအ့ဘါနီၤဒီးလံာ်အ့ဂီၤနီၤဒီးနီၤ မနံၤဘၣ်ဆိကမိၣ်ဒၣ်နီၤ လံာ်အ့ဆိနီၤ မနံၤဘၣ်ဆိကမိၣ်ဒၣ် ခူဖၢဘၣ်အီၤသဲးဒီးဆဲးသဲးနီၤ လံာ်ဘၣ် လံာ်အ့နီၢ်ကၠါနီၤဒီး ကတီၤလၢ လနံၤဆဲးလၢၤဘၣ်လနံၤ နီၤ ပနီၢ်ကၠါ ကၠီဘိနီၤ ယစီၤဒၤဝိအီၣ်ယၣ်ဝါ နသံ လီၤကျၢၤဆိဝဲနသံ ဘံသိးနီၤစံးလီၤစးနီၤ ဆဲးလနံၤနီၤ ယမှံနံၤ 13 သီနီၤ အဝဲဒၣ်လါတၢ် 2018 နီၤ ယမၤဘုဝဲဒၣ်ဒီး အဝဲဒၣ်ဘၣ်ဆၣ်ဒီး အဝဲဒၣ်ဆၣ်မၢယပျိသဲးနီၤ သးသ့ဘံယၤသဲး အီအ့အီၤ ယမၤအဘုလီၤဝဲနီၤ ယမၤစူၤယမၤမှံဝဲဒၣ်နီၤ ဒီးခိၣ်နူာ်သဲး ဒီးယဆၢထံၣ်သဲး ဒီးယချ့ထံၣ်သဲးလီၤနီၤ လံာ်သးဟးလံာ်မၤလၢ ဖီၣ်ကျိၤနီၤသံအီၤ လံာ်သးနီၤ ဘၣ်ဆၣ်ဒီးဆၣ်မၢယပျိနီၤ ဒီးဟးမၤနံၤအ့စံနီၤ ကၠီဘိနီၤ ဟဲမၤလၢဟးခီသံ ဟးမၤအ့စ့သံလီၤ လံာ်သးဆဲးလနံၤနီၤဒီး လံာ်သး အဖျၢၣ်အီၣ်ပှဲၤသံအါစံ ဟးယူၤဝဲဒၣ်ယၤအိၣ်န့ၣ် အဖျၢၣ်အီၣ်ပှဲၤသံအါစံန့ၣ် အဖျၢၣ်မလံၤသံမအါစံယၤ ဟးဆိကမိၣ်ဘၣ်ယၤအိၣ်န့ၣ် ကၠီဘိနီၤ ကိးဒံကိးဂၤဒဲးန့ၣ် အ့ဘၣ်သးလံာ်ဝဲဒၣ်ဆီကိးသဲး ကိးဂၤဒဲးစဲးနီၤ ယစီၤဒၤဝိ လီၤပျၢ်လီၤနသံ အ့ဘၣ်သးလံာ်ဆီကိးစံ အ့ဘၣ်သးဆခိၣ်ဆခီစံ အ့ဘၣ်သးစဲစကွံစံနီၤ န့ၣ် ယစီၤဒၤဝိ လီၤလီၤပျၢ်ဝဲဒၣ်မုၢ်မဆါလၢနံၤယိၤ လံာ်သးကိးဂၤဒဲးစဲးနီၤ ယမှဲၤစီၤဒၤဝိ လီၤပျၢ်လီၤနသံ ဖဲခီလီၤနသံ ဖဲခီလီၤနသံ ဆဲးလနံၤယိၤနီၤ အထံၣ်အဆးအတီၤလိၤစံးလီၤစဲးနီၤ ကၠီဘိနီၤ ခမျၢၢ်သးကိးဒံကိးဂၤဒဲးစဲးနီၤ ဟးလံာ်နီၤဒီး လၢမှဲၤလၢဟးလံာ် မၤဆးဒဲးဘၣ်မှဲၤယၤန့ၣ် ဟးလံာ်မၤဆဂံၢ်ဆဝါ ဟးမလံာ်မၤဒၢသးမှဲၤနီၤ ဟးလံာ်အီၣ်ဃိၣ်ဃီ ဟးမၤ ဟးလံာ်လၢဆဖိစုသဲး ကၠီဘိနီၤ ကိးဂၤဒဲးစဲးနီၤ ခမျၢၢ်သဲးနီၤ ထိဝဲဒၣ် က့ၤတဂိ နီၤ က့ၤတဂိကဝီၤနီၤ လံာ်သးအ့ဂီၤလၢကဲ လံာ်သးအ့ဆိလၢကဲနီၤ မှဲၤယစီၤဒၤဝိ အီၣ်မးလီၤဝဲနသံလီၤ အီၣ်ဘယ်မှာနေလဲ ဘယ်မှာနေလဲ ကျွန်တော် ဘန်ကောက်မှာ နေပါတယ်ခင်ဗျာ နီၤ ကၠီဘိနီၤန့ၣ် ပံသိးလၢမၡံမလ့ၤအထံၣ်အဆးနီၤဒီးန့ၣ် ဂဲၤစ့စီၤဒီးဖီၣ်န့ၣ် စီၤဒီးဖီၣ်နီၤ 062 636 0785 နီၤ 062 636 0785 မကိးထံအီၤနီၤ 062 636 0785 နီၤ မှဲၤယစီၤဒီးဖီၣ်နီၤ ပာ်စံးလီၤစဲးန့ၣ် ကိးဒံကိးဂၤဒဲးစဲးနီၤ အမၤဆိအချါ ဒ် ရန်သူသကာသဲးနီၤ ဒ်ဃ့ကွၢ် အကနၣ်သဲးနီၤ ပူၤဖျဲးတၢ်ကိးဂၤဒဲးစဲးနီၤ မှဲၤယစီၤဒၤဝိ ယထညၣ်ဖံန့ၣ် ယခမျၢၢ်သဲး ယဖျၢၣ်မူစးမူသဲး ကိးဂၤဒဲးစဲးလီၤ မှဲၤယစီၤဒၤဝိ ယထညၣ်ဆူဖးနီၤန့ၣ် ဆူတိၢ်ဖံန့ၣ် ယခမျၢၢ်ဖံန့ၣ်စံးလီၤစဲး ကိးဂၤဒဲးစဲး အမၤအဆိအချါ အမၤအဆူလီၤစဲး